ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ် ပှၤပယီၤအတၢ်ဟဲခးလီၤဝဲဒၣ်တၢ်ဒီးမ့ၣ်ပိၢ်န့ၣ်ဒုး အကစီၣ်တကတၢၢ်ဒံးဘၣ်နၤ. ဖဲမုၢ်ကၢၤန့ၣ် ယတဲဂုာ်တံၤသကိးလၢ YouTube ပူၤ တၢ်ကစီၣ်လၢကဲထီၣ်ဝဲဒၣ်သးလၢကရ့ၣ်နံၤကီၢ်တကပၤနီၤ တပျ့ၤလီၤဝဲဒၣ်တနံၤညါအံၤန့ၣ်ခံဘျီ အဃိသတးဒီးန့ၣ် ပှၤသံပှၤဘၣ်ဒိဘၣ်ထံးရးမးနီၤ ထံၣ် video clip သ့ၣ်တဖၣ်န့ၣ် ဟးထီၣ်ရးမးနီၤ ကွၢ်တဘူၣ်ကွၢ်တကဲဘၣ်. အဝဲန့ၣ်ဒီးမ့ၢ်ဝဲဒၣ်ပယီၤအတၢ်အၢတၢ်သီမၤနးဝဲဒၣ်ပှၤထံဖိကီၢ်ဖိ ပှၤသဝီဖိသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ကဒီးဝဲဒၣ်လၢ Transborder News အတၢ်ကစီၣ်နီၤ တၢ်တခါအံၤန့ၣ် ဘၣ်ထွဲလိာ်သးဒီးပယီၤအတၢ်လဲၤခးလီၤမ့ၣ်ပိၢ်လၢတၢ်လီၢ်အဂၤတတီၤကဒီးစ့ၢ်ကီးန့ၣ်လီၤ. Transborder News ကွဲးလီၤဝဲဒၣ်တၢ်ကစီၣ်တခါအံၤတဲဝဲ ทัพพม่าไม่สนความเป็นมนุษย์ โจมตีหนักเมืองกูด หญิงท้องเด็กเสียชีวิต เผยจีนกดดันกองกำลังสามพี่น้องหนัก หวังคืนพื้นที่ให้ SAC အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးတကနၣ်ဃုာ်ပှၤဟီၣ်ခိၣ်ဖိအသးသမူဘၣ် တဲဝဲ, လဲၤခးလီၤဝဲဒၣ်တၢ်ဒီးကျိဖးဒိၣ်လၢဝ့ၢ်န့ၣ် ကိးဝဲဒၣ်မၢကူး, ဘၣ်သံဝဲဒၣ်ပှၤဖိသၣ်ဒီးပှၤမိၢ်ဒၢသ့ၣ်တဖၣ် တဲဝဲ, လၢအဂၤတကပၤန့ၣ် တရူးသနာ်က့ ဆီၣ်သနံးဝဲဒၣ် သိၣ်မှံၤသၢဖု ဒ်သိးဒီးကဟ့ၣ်လီၤက့ၤဝဲဒၣ်တၢ်လီၢ်တၢ်ကျဲဆူပယီၤသုးအစုပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ယတဲလံ တၢ်လၢတရူးယကွၢ်နီၢ်မဲာ်နီၢ်နါဘၣ်ယၤဒိၣ်မး ဘၣ်သးဟဲဂီၤစုဂီၤခီၣ်တၢ်ဂ့ၢ်တၢ်ကျိၤလၢကီၢ်ပယီၤအပူၤ အဃိသတးဒီးန့ၣ်ဒီး ပယီၤအတၢ်အၢတၢ်သီန့ၣ် မ့ၢ်တထံၣ်ဝဲဒၣ်ဘၣ်ခီဧါ, လၢကဘၣ်ဒူဝဲဒၣ် ကဘၣ်တဲဝဲဒၣ် ကဘၣ်ဟ့ၣ်ပလီၢ်ဝဲ ကဘၣ်စံၣ်ညီၣ်ဝဲ တမ့ၢ်ဘၣ်နီၤ လၢအဝဲဆီၣ်သနံးဝဲဒၣ်ပှၤကလုာ်ဒူၣ်သ့ၣ်တဖၣ်န့ၣ်ခီ, တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒံး မ့ၢ်တထံၣ်ဝဲဒၣ်ဘၣ်ခီဧါ. တၢ်ကစီၣ်တခါအံၤန့ၣ်ဒီး Transborder News ကွဲးလီၤဝဲဒၣ်ဖဲတနံၤညါအံၤလီၤ 17 ဂီၤ 2025 ဖဲအပူၤကွံာ် 2 နၣ်ရံၣ်အံၤလီၤ. ဖဲယဆ့ၣ်နီၤဖးတၢ်ခါန့ၣ်ဒီး 6 နၣ်ရံၣ်တခီဟါခီလီၤ. တၢ်န့ၣ်ကဘၣ်ဝဲဒၣ်ဖဲ 4 နၣ်ရံၣ်ဘျဲၣ်ဘျဲၣ်အဖိလီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်ဖဲ 17 ဂီၤ 2025 ခေတ်သစ် Media အတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တဲဝဲဒၣ်ဖဲတနံၤညါအံၤ ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် 50 အဝံသးစူၤ 8 နၣ်ရံၣ် 59 တုၤဝဲဒၣ်လၢ 9 နၣ်ရံၣ် 3 မံးနံး အခီပညီတၢ်ဆၢကတီၢ် 3 မံးနံး 4 မံးနံးအတီၢ်ပူၤဖဲတၢ်တဂီၤညါအံၤန့ၣ် အဝဲတဲဝဲဒၣ်လၢ ပယီၤသုးန့ၣ်ဒီး အကဘီယူၤဒုးသုးလဲၤခးလီၤဝဲဒၣ်တၢ်လၢဝ့ၢ်မၢကူး အိၣ်ဝဲဒၣ်လၢမါဒလ့တဘျီကဒီး တဲဝဲတၢ်လီၢ်ဝဲန့ၣ် တၢ်ဒုးတၢ်ယၤမးတကဲထီၣ်နီတမံၤဘၣ်နီၤ. အဃိသတးဒီးဒ်ဒီး လဲၤခးလီၤဝဲဒၣ်တၢ်တပယူာ်ဃီလီၤ. အဃိန့ၣ် ပှၤသဝီဖိလၢမၢကူးန့ၣ် ခဲခါအံၤန့ၣ် အယီၤကၢ်လၢလံ တဲဝဲဒၣ်ပျံၤတၢ်ဖုးတၢ်ကနီၤကစၢ်ရးမးနီၤ ကဲထီၣ်ကဒီးအသးဒီးလံ တဲဝဲဒၣ်အပူၤကွံာ်န့ၣ် ဖဲ 14 သီန့ၣ် လဲၤတၢ်လံၣ်လီၤမ့ၣ်ပိၢ်တဘျီ ပှၤသံ 20 တဂၤ တဲဝဲဒၣ်နီၤ ပှၤသံဖဲအပူၤကွံာ်လါထီၣ် 14 သီန့ၣ် ပၣ်ဝဲဒၣ်ပှၤမိၢ်ဒၢဒီးပှၤဖိသၣ်သ့ၣ်တဖၣ်န့ၣ်လီၤ. 14 သီလဲၤခးလီၤဝဲပှၤသံ 20 တဂၤ တနံၤညါအံၤ 17 သီလဲၤတပျ့ၤလီၤကဒီးဝဲလံ တဲဝဲဒၣ်. တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ်ပယီၤသုးအကဘီယူၤသ့ၣ်တဖၣ်န့ၣ်ဒီး လဲၤဆှၣ်တရံးဝ့ၢ်တရံးဝီၤဝဲဒၣ်တၢ်ဖဲန့ၣ်န့ၣ် လဲၤကၢလီၤဝဲဒၣ်မ့ၣ်ပိၢ်ခဲလၢာ်နွံဖျၢၣ်နီၤ လၢအအိၣ်ဝဲဒၣ်လၢတၢ်လီၢ်န့ၣ် လၢမၢကူးတဲဝဲ. အဃိသတးဒီးန့ၣ် တၢ်ကစီၣ်န့ၣ်ဒီးပာ်ဖျါထီၣ်ဝဲတဲဝဲဒၣ်ခါခါအံၤ နီၤ မ့မ့ၢ်တၢ်ဆါဟံၣ်ဧါ မ့ၢ်ရူအဝဲၤလီၢ်သ့ၣ်တဖၣ်န့ၣ် ဒုးအိးထီၣ်တဘူၣ်နီတဖျၢၣ်လၢၤဘၣ် ပံးဃာ်သးလၢကၠီလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်စးထီၣ်လၢလါ August အံၤန့ၣ် ပယီၤသုးသူဝဲဒၣ်တၢ်ဒုးလၢကလံၤကျါန့ၣ် နးနးကျံၤကျံၤဒိၣ်မးနီၤ ဖဲဝ့ၢ်မၢကူးလၢမါဒလ့အတၢ်ပၢအံၤန့ၣ် ဒီးတၢ်လီၢ်ဝဲန့ၣ် တဲဝဲမ့ၢ်ဝဲဒၣ်သိၣ်မှံၤလၢအမ့ၢ်ဝဲဒၣ် TNLA အတၢ်လီၢ်တၢ်ကျဲ အဃိသတးဒီးန့ၣ် တဲဝဲဒၣ် ဖဲ 14 သီ ဖဲအပူၤကွံာ်န့ၣ်ဒီး ပှၤသံဝဲဒၣ် 20 တဂၤ, ဝံၤဘျီန့ၣ် နီၢ်ကီၢ်န့ၣ် လၢလါထီၣ် 9 သီန့ၣ် အဝဲဟဲတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ်တဘျီ ဖဲန့ၣ်န့ၣ် ပှၤသံယဲၢ်ဂၤလံက့ၤ တဲဝဲ နီၢ်တကးဒံးဘၣ်လၢလါ August ထီၣ် 2 သီန့ၣ် လဲၤကၢလီၤဝဲဒၣ်မ့ၣ်ပိၢ်တဘျီစ့ၢ်ကီးလံ ပှၤသံဝဲဒၣ်ဖဲန့ၣ် 12 ဂၤ ဒီးဘၣ်ဒိ 14 ဂၤန့ၣ်လီၤ. အဝဲန့ၣ်နီၤ စးထီၣ်လၢ August 2 သီန့ၣ် ပှၤသံ 12 ဂၤ ဘၣ်ဒိ 14 ဂၤ, လါအီကူး 9 သီ ပှၤသံကဒီးယဲၢ်ဂၤ, လါအီကူး 14 သီ ပှၤသံ 21 ဂၤ, တနံၤညါအံၤလဲၤတပျ့ၤလီၤကဒီးဝဲဒၣ် လါအီကူးထီၣ် 17 သီ, တၢ်တခါန့ၣ်မ့ၢ်ပှၤသံပှၤဘၣ်ဒိဘၣ်ထံးဒ်တဲတဘၣ်ဘၣ်, တၢ်ကစီၣ်န့ၣ်ဒီး တပာ်ဖျါဝဲဒၣ်လၢၤဘၣ်. တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤလၢလါ July, လါ July ဖဲအပူၤကွံာ်န့ၣ် တၢ်ကဲထီၣ်သးဒ်အံၤ ကဲထီၣ်စ့ၢ်ကီးဝဲဒၣ်သး တဲဝဲ, တၢ်တခါန့ၣ် Transborder News တကွဲးဖျါဝဲဒၣ်လၢၤဘၣ်, မ့ၢ်သံမ့ၢ်ဘၣ်ဒိဘၣ်ထံးဆံးအါလဲၣ်, လၢတၢ်ဆၢကတီၢ်ခံလါနီၤ လါ June လါ July သနာ်က့ ဒ်အံၤလီၤ တဲဝဲ ပှၤသဝီဖိဘၣ်သံတဘျုးဂၤညါ ဝံၤဘျီန့ၣ် တၢ်ကစီၣ်လၢအဂၤတခါပာ်ဖျါထီၣ်ဝဲ ယိၤဒိၣ်အတၢ်ကစီၣ် Ngaungland Manmai အဝဲပာ်ဖျါထီၣ်ဝဲဒၣ် တဲဝဲဒၣ်စးထီၣ်လၢပယီၤသုး အဝဲမၤန့ၢ်ကဒါက့ၤဝဲ ဝ့ၢ်နီၣ်ခၠိ လၢအပူၤကွံာ်န့ၣ်ဒီး ဖဲန့ၣ်န့ၣ် တဲဝဲဒၣ် အဝဲကယဲၢ်မ့ၢ် TNLA အတၢ်လီၢ်တၢ်ကျဲလၢအိၣ်လၢကျဲဖိကျဲဆၣ်သ့ၣ်တဖၣ်န့ၣ် လဲၤခးဝဲချုးလီၤခံ တဲဝဲဒၣ်ကကန့ၣ် အဃိသတးဒီးန့ၣ် တၢ်ဒုးန့ၣ် ကဲထီၣ်ဝဲဒၣ်လၢ TNLA ဒီးပယီၤသုးအဘၢၣ်စၢၤ ကိးမုၢ်နံၤဃၣ်ဃၣ်န့ၣ်လီၤ. အဝဲန့ၣ်ဝ့ၢ်န့ၣ် ပှၤဟ့ၣ်လီၤကဒါက့ၤအီၤဝံၤဘျီန့ၣ်ဒီး လၢကဆီၣ်လီၤသူၣ်ဆီၣ်လီၤသးအဂီၢ် လၢကနၢ်ပၢၢ်မး TNLA အဂီၢ်တမ့ၢ်ဘၣ် ပှၤတၢ်ဘၣ်န့ၢ်အသးနၤဧၢ, တၢ်ဘၣ်န့ၢ်အသးအဃိသတးဒီးန့ၣ် အဝဲတပျ့ၤဝဲ TNLA န့ၣ် ကမၤဝဲတုၤလၢအမျိုးပြုတ်လီၤဘၣ်ဒီး တၢ်ကစီၣ်သန့လၢအဂၤတခါ The Irrawaddy အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်သုးခိၣ်တဘိကၠီၤ အဝဲမ့ၢ်ဝဲဒၣ် TNLA အသုးခိၣ်တဂၤ အဝဲ ဟဲကတိၤထီဒါဝဲဒၣ်တၢ်လိၤလိၤလီၤ တဲဝဲဒၣ် ဘၣ်ဃးဒီးကီၢ်ပယီၤအတၢ်ဂ့ၢ်တၢ်ကျိၤအံၤန့ၣ် တရူးန့ၣ် ဟဲဂီၤစုဂီၤခီၣ် အါတလၢလံ တဲဝဲဒၣ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ ပှၤလၢအဟဲပာ်ဖျါထီၣ်တၢ်သုးခိၣ်တဘိကၠီၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢလါ August 12 သီဖဲအပူၤကွံာ်လံ အဝဲတဲဝဲဒၣ်ကကအံၤ ကွဲးဝဲဒၣ်လၢယိၤကျိာ်တဲဝဲဒၣ် จีนมุ่งแต่เห็นประโยชน์ส่วนตัว တၢ်လၢတရူးန့ၣ် တဲဝဲဒၣ်ထံၣ်ထဲအနီၢ်ကစၢ်ဒၣ်ဝဲ အတၢ်ဘၣ်ဘျုးဘၣ်ဖှိၣ်လီၤ. และเขายังได้แสดงความเสียใจต่อแรงกดดันจากจีนเมื่อเร็วๆ นี้ ที่กดดันให้กลุ่มติดอาวุธในพม่าต้องคืนพื้นที่ต่างๆ ให้กับกองทัพพม่า အဝဲပာ်ဖျါထီၣ်စ့ၢ်ကီးဝဲဒၣ် သုးခိၣ်တဘိကၠီၤန့ၣ် လၢ TNLA တကပၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲတဲဝဲဒၣ် သးသးဘၣ်ဒိဒိၣ်မး တဲဝဲဒၣ် လၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်ဖဲအဆိအချ့အံၤန့ၣ် တရူးန့ၣ် တဲဝဲဆီၣ်သနံးဝဲဒၣ်ကလုာ်ဒူၣ်ပှၤစူၤတၢ်စုကဝဲၤသ့ၣ်တဖၣ် လၢကဘၣ်ဟ့ၣ်လီၤက့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဆူ ပယီၤသုးအစုပူၤ တဲဝဲဒၣ် โดยยอมรับว่าอำนาจครอบงำของจีนนั้น เป็นหนึ่งในความท้าทายสำคัญสำหรับการปฏิวัติต่อต้านเผด็จการของทหารพม่า အဝဲန့ၣ်တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်ခီပညီတရူးအတၢ်ဆီၣ်သနံးကကအံၤန့ၣ် ကဲထီၣ်စ့ၢ်ကီးဝဲဒၣ်တၢ်ဘျုးတၢ်ဖှိၣ်လၢပယီၤသုးပှၤအၢပှၤသီတဖုအံၤအဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဝံၤဘျီန့ၣ် Irrawaddy တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲအပူၤကွံာ် TNLA န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢပှၤကမျၢၢ်သ့ၣ်တဖၣ်မဲာ်ညါ တဲဝဲဒၣ်ခါခါအံၤ TNLA န့ၣ်ဒီး အသုဝဲသ့ၣ်တဖၣ်ဘၣ်သဂၢၢ်ဒီးတၢ်ဆီၣ်သနံး အကပၤကပၤအဖီခိၣ်န့ၣ် တဲဝဲဒၣ် အသုဝဲသ့ၣ်တဖၣ်စ့ၢ်ကီး ဘၣ်တၢ်ဆီၣ်သနံးအီၤလၢတရူးတဲဝဲဒၣ် အဝဲတဲဝဲဒၣ်ကကအံၤ အအဲၣ်ဒိးဟ့ၣ်ဝဲဒၣ်လၢ TNLA န့ၣ် ပတုာ်ကွံာ်တၢ်ခးလိာ်သးဒီးပယီၤတရူးန့ၣ် ဘၣ်သးဝဲဒၣ်လၢ TNLA န့ၣ် ကဘၣ်ပတုာ်ကွံာ်တၢ်ခးဒီးပယီၤ ဝံၤဘျီန့ၣ် တဲဝဲဒၣ်တၢ်လၢ TNLA န့ၣ်ဒီး မ့ၢ်စ့ၢ်ကီးဝဲဒၣ်သိၣ်မှံၤအကျါသၢဖုန့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤတဖု လၢအမ့ၢ်ဝဲဒၣ် AA ဒီး MNDAA ဒီး TNLA တဲဝဲဒၣ်နီၢ်ကီၢ်န့ၣ်ဒီး အသုဝဲသ့ၣ်တဖၣ်ဟူးဂဲၤဝဲဒၣ်ဖဲ မဟိတနံၣ်န့ၣ် 66 67 လၢတဟိ မၤန့ၢ်ဝဲဒၣ်တၢ်လီၢ်တၢ်ကျဲဒီဒူၣ်ဒီထၢ လၢယိၤဒိၣ်အကီၢ်တကပၤန့ၣ်လီၤ. တၢ်လီၢ်တၢ်ကျဲလၢမၤန့ၢ်ဝဲဒၣ်န့ၣ်ဒီး န့ၢ်စ့ၢ်ကီးဝဲဒၣ်တၢ်သမံသမိးအပဲတြီ န့ၢ်စ့ၢ်ကီးဝဲဒၣ်ဝ့ၢ် န့ၢ်စ့ၢ်ကီးဝဲဒၣ်ကျဲသ့ၣ်တဖၣ် မၤန့ၢ်ဝဲဒၣ်တုၤလၢမါဒလ့တကပၤန့ၣ် တဲဝဲ အတၢ်န့ၣ်မၤကတစဲးဖိလီၤ ကတုၤလၢန့ၣ်ပံၤဒီးနီၢ်ဆိလီၤ တဲဝဲဒၣ် တမံၤဂ့ၤတလၢ်ဂ့ၤ တၢ်ကစီၣ်န့ၣ်ကွဲးက့ၤဝဲ တဲဝဲဒၣ်သိၣ်မှံၤသၢဖုန့ၣ် အသုဝဲသ့ၣ်တဖၣ်လၢ ဘၣ်ပတုာ်ကွံာ်ဝဲဒၣ်အတၢ်ဟူးတၢ်ဂဲၤဒိၣ်ဒိၣ်မုၢ်မုၢ်နီၤ အံၤန့ၣ် ဟဲသးခီဖျိဒ်လီၤ. ဟဲသးခီဖျိလၢတရူးအတၢ်ဆီၣ်သနံးအသုဝဲသ့ၣ်တဖၣ်န့ၣ်လီၤ. တရူးဆီၣ်သနံးအသုဝဲသ့ၣ်တဖၣ်ကလဲၣ်န့ၣ် တဲဝဲဒၣ်တရူးပံးကွံာ်ဝဲဒၣ် တၢ်မၤလဲၤမၤကၤအပဲတြီလၢကလုာ်ဒူၣ်သ့ၣ်တဖၣ်မၤန့ၢ်ကွံာ်ဝဲဒၣ်န့ၣ် အခီပညီန့ၣ် ဟ့ၣ်တၢ်အဒိ ကလုာ်ဒူၣ်မ့ၢ်မၤန့ၢ်ဝ့ၢ်မဲၢ်ဆီးန့ၣ် ပယီၤပံးဃာ်ဝဲဒၣ် တၢ်မၤလဲၤမၤကၤအပဲတြီ တမၤတအီၣ်တၢ်ဒီးကလုာ်ဒူၣ်သ့ၣ်တဖၣ်ဘၣ် အမၤသးကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်လၢကဲထီၣ်တၢ်ကီတၢ်ခဲ လၢကလုာ်ဒူၣ်သ့ၣ်တဖၣ်အဂီၢ်ဒိၣ်မးနီၤ တမ့ၢ်ထဲလၢ TNLA ဘၣ် MNDAA သနာ်က့တလီၤဆီဘၣ် ဘၣ်တၢ်ဆီၣ်သနံးအီၤလၢတရူးစ့ၢ်ကီး အဃိသတးဒီးတရူးန့ၣ် အဝဲလဲၤဆီၣ်သနံးဝဲဒၣ်လၢ UWSA နီၤ တၢ်လၢ UWSA န့ၣ် တဲဝဲဒၣ်အတၢ်လီၢ်န့ၣ် ဘုးတၢ်လိာ်သးဒီး MNDAA စ့ၢ်ကီး အဃိန့ၣ် မၢဝဲဒၣ် တရူးန့ၣ်မ့ၢ် မၢဝဲဒၣ် UWSA န့ၣ် ပံးဃာ်ဝဲဒၣ် MNDAA အကျဲသ့ၣ်တဖၣ်န့ၣ် ဒ်သိးဒီးသုတမၤလဲၤမၤကၤတၢ်ဒီးတရူးသ့တဂ့ၤအဂီၢ်န့ၣ်လီၤ. ဝံၤဘျီန့ၣ်ဒီးအပူၤကွံာ်န့ၣ် ပနၢ်ဟူဘၣ်စ့ၢ်ကီးလၢ ဖဲမဟိတနံၣ် တရူးန့ၣ် ဖီၣ်တံၢ်ဃာ်ဝဲဒၣ် MNDAA အခိၣ် အမံၤယတိၢ်တန့ၢ်လၢၤဘၣ် ဝံသးစူၤ တၢ်တဂၤန့ၣ် ဒ်သိးဒီးအသုဝဲသ့ၣ်တဖၣ်န့ၣ် ကဘၣ်ပတုာ်ကွံာ်ဝဲဒၣ်တၢ်ခးဒီးပယီၤန့ၣ်လီၤ. အဃိသတးဒီးန့ၣ်ဒီး မၤန့ၢ်ဆူၣ်ဝဲဒၣ်ကကန့ၣ်ဘျီန့ၣ် အပတီၢ်တုၤဝဲဒၣ်လၢတဲဝဲသိၣ်မှံၤသၢဖုန့ၣ်ဒီး ကဘၣ်ပတုာ်ကွံာ်ဝဲဒၣ်တၢ်ဟူးတၢ်ဂဲၤ လၢအအိၣ်ဝဲဒၣ်လၢမါဒလ့မ့ၢ်ဂ့ၤ လၢတီကၠံမ့ၢ်ဂ့ၤ လၢအအိၣ်လၢယိၤဒိၣ်ကီၢ်တကပၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကန့ၣ်ဝံၤဘျီန့ၣ် ကွဲးက့ၤဝဲဒၣ်ဆူညါတစဲး တဲဝဲဒၣ် ขณะที่การหารือระหว่างกองกำลังปะหล่อง TNLA และกองทัพพม่า เมื่อปลายเดือนเมษา 68 ทางกองกำลัง TNLA ได้ปฏิเสธข้อเรียกร้องของกองทัพพม่า ที่ต้องการให้ทางกลุ่มคืนเมืองต่างๆ ที่ยึดได้ တဲဝဲဒၣ်တၢ်ကတိၤသကိးလိာ်သးဖဲအပူၤကွံာ်လၢပယီၤဒီး TNLA ကဲထီၣ်ဝဲဒၣ်သးဖဲလါအ့ဖြ့ၣ်ဖဲအပူၤကွံာ်န့ၣ် ပယီၤန့ၣ်ဒုးလိၣ်ဘၣ်က့ၤဝဲဒၣ်ခူဝ့ၢ်လၢ TNLA မၤန့ၢ်အတၢ်သ့ၣ်တဖၣ်ဘၣ်ဆၣ်နာ်က့ လၢ TNLA တပၤဃီန့ၣ်ဒီး သမၢဝဲ တဘၣ်သးဟ့ၣ်ဝဲဒၣ်ဝ့ၢ်သ့ၣ်တဖၣ်န့ၣ် လၢကနုာ်လီၤကဒါက့ၤလၢပယီၤသုးအစုပူၤဘၣ်. ဘၣ်ဆၣ်နာ်က့ဒီး တၢ်တဲသကိးတၢ်တဘျီန့ၣ် တဲဝဲဒၣ် တၢ်ဆၢတဲာ်မနုၤမတၤသ့ၣ်တဖၣ်တအိၣ်ဘၣ်. အဃိသတးန့ၣ် တဲဝဲဖဲန့ၣ်ဝံၤအလီၢ်ခံန့ၣ်ဒီး ပယီၤသုးဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ် လၢကလံၤကျါတၢ်ဒုးသ့ၣ်တဖၣ်န့ၣ် ဟဲခးလီၤဝဲဒၣ်တၢ် လၢ TNLA အတၢ်လီၢ်န့ၣ် ကိးမုၢ်နံၤဒဲးပြးကျါ တဒွးဘၣ် မ့ၢ်ပှၤသဝီဖိဧါ မ့ၢ်ထွံၣ်ဧါ မ့ၢ်ထီၣ်ဧါ မ့ၢ်အ့သး မ့ၢ်ကျီဧါ မ့ၢ်ပနၢ် မ့ၢ်ထီၣ်ဆီဧါ သ့ၣ်ညါဘၣ် တၢ်ပျံၤလီၤဝဲဒၣ်ထံၣ်န့ၣ်အဘျ့တဲဝဲဒၣ်. အဃိသတးဒီးတၢ်လီၢ်တၢ်ကျဲလၢအအိၣ်ဝဲဒၣ်လၢ TNLA အတၢ်ပၢပူၤသ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီးတၢ်ဘၣ်ဒိဘၣ်ထံး တၢ်ဟးဂီၤဟးဂီၤဒိၣ်ဒိၣ်မုၢ်မုၢ်ကလာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပယီၤသုးအတၢ်အၢတၢ်သီ လၢတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. လၢပယီၤသုးအတၢ်အၢတၢ်သီအကျါအံၤန့ၣ်ဒီး တရူးမ့ၢ်ပှၤလၢအဟဲဂီၤစုဂီၤခီၣ် လၢယိၤဒိၣ်ကီၢ်တၢ်ဒုးသ့ၣ်တဖၣ်လၢသိၣ်မှံၤသၢဖုအတၢ်ဟူးတၢ်ဂဲၤသ့ၣ်တဖၣ် အဖီခိၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. မၤဂ့ၤတဘၣ်လၢၤဘၣ်တၢ်တခါအံၤ အတၢ်န့ၣ်ဒုးဘၣ်ဒီးတလီၤဆီဒီး အဝဲဒၣ် Russia ဒီး Ukraine အတၢ်ဒုးဘၣ်. တၢ်လီၢ်တၢ်ကျဲန့ၣ်ဒီး တဲက့ၤတသ့လၢၤဘၣ်တၢ်တခါန့ၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢယိၤဒိၣ်ကီၢ်တကပၤ လၢပယီၤသုးဟဲတလ့ၢ်လီၤမ့ၣ်ပိၢ်ဒီးပှၤသံဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.